ပဟ့ၣ်လီၤဘၣ်ဒံးပသး ပမၤဘၣ်ဒံးကစၢ်ယွၤတၢ်ဖံးတၢ်မၤ လၢတၢ်သ့တၢ်လၢ်အိၣ်ဒီးပှၤအဃိ ပစံးဘျုးယွၤန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးပဝဲၢ်သရၣ်ဒိၣ်န့ၣ်လီၤ. မၤကဟါခီန့ၣ် အဝဲဟဲတဲယၤ, တဲယၤ တၢ်လၢယၤန့ၣ်ယည့တၢ်ဆိ, ယကွၢ်ထီၣ်ဘၣ်လၢယသးကည့ဒ်န့ၣ်ဘၣ်ဆၣ်ဒီး ယဆိကမိၣ် ယဖိမုၣ်ဖိန့ၣ်အိၣ်ဆူၣ်ကိးညါဒီး ယစံးဒီး ယတဲ မ့ၢ်သ့မးဧၢ ကိၣ်သရၣ် ဒီးဖဲန့ၣ်န့ၣ် ယဆိကမိၣ် ယသးအနံၣ်အလါဒီး ယတကြၢးည့လၢၤဘၣ်မး ဖဲန့ၣ် ဖဲန့ၣ်န့ၣ် ယမၤတၢ်ဆိလၢတမ့ၢ်လၢပဖျိထီၣ်သီလၢၤဘၣ်မးနီၤ ပမၤတၢ်ဆိလၢ ပည့တကြၢးည့လၢၤဘၣ် တၢ်ခွဲးတၢ်ယာ်ဒံးစါမးနီၤ အဃိသတးန့ၣ် စံးဘျုးကိၣ်သရၣ်ဒိၣ်မးလၢ ပဝဲၢ်သရၣ်ဒိၣ်ဒိၣ်မးလၢအဟ့ၣ်ပှၤတၢ်ဆၢကတီၢ် ဒ်သိးပကမၤသကိးဘၣ်တၢ်ဒီးအီၤန့ၣ်လီၤ. ဒီး ပမ့ၢ်ကွၢ်တၢ်သးဝံၣ်ဖိတယုၢ်နီၤ အဝဲတဲဝဲဒၣ် ပတအိၣ်မူဘၣ်နံၣ်လၢအကထိကလးဘၣ်ဆၣ် ပကဘၣ်လဲၤခီဖျိဘၣ်တၢ်လွဲၢ်အါမးနီၤ ပဝဲပှၤကညီန့ၣ် ပတအိၣ်မူအနံၣ်အကထိနီတဂၤဘၣ် နာ်က့လီၤ ပတၢ်လဲၤခီဖျိန့ၣ်တစှၤန့ၢ်ဘၣ်အကထိတဖၣ်န့ၣ်ဝဲဒၣ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်လၢပယီၤကျိာ်နီၤ ဘဝ ယကဲမးနီၤ ဘၣ်မနုၤလဲၣ် ယဲယမံၤမ့ၢ်စ့ဒိၣ်ထူစ့ၣ်ဝဲ ပှၤသဝံထိစးလိာ်စ့ ဝဲစးနလိပာ်စ့ သဝံထိဘၣ်ပာ်ဒံး ဝဲစးနလိပာ်ဘၣ်ပာ်ဒံး အဝဲနီၤ ပမံၤတဂၤဘၣ်တဂၤ ဘၣ်ဆၣ်လၢပဝးန့ၣ် ပဝးလၢအမ့ၢ်တၢ်အိၣ်မူခဲအံၤန့ၣ်နီၤ အဝဲအိၣ်လီၤဘၣ်ကဘၣ်ဝးယဝး တဃါဃုာ်ဒီးတၢ်မနုၤမးဘၣ် ယိရှဲ ယိရှဲထဲခံဖျၢၣ်ဖိလီၤ. နာ်က့ဖဲလၢပလဲၤခီဖျိဘၣ်ဆၢကတီၢ်န့ၣ်နီၤ တမ့ၢ်တၢ်လၢအယိရှဲဝဲဒၣ်ဒ်သိးလၢအလံာ်မဲာ်ဖျၢၣ်ဖိဘၣ်မးနီၤ ပဘၣ်လဲၤခီဖျိဘၣ်တၢ်သူၣ်ခုသးခုတကတီၢ်တီၢ် တၢ်ကီတၢ်ခဲတကတီၢ်တီၢ် တၢ်ကွၢ်ဆၢၣ်မဲာ်အိၣ်ဝဲဒၣ်အါမးန့ၣ်လီၤ. လီၤဆီဆီဒ်လဲၣ်လၢပသ့ၣ်ညါလီၤမးနီၤ ခဲအံၤပဝး ပလဲၤခီဖျိဘၣ်တၢ်ဒုးတၢ်ယၤသ့ၣ်တဖၣ် တၢ်ကီတၢ်ခဲဒိၣ်မးန့ၣ်လီၤ. ဒီး ဖဲလၢပူၤကွံာ်ခံနံၣ်န့ၣ် လၢ ကစၢၢ်ကျါတခီမးနီၤ အဝဲန့ၣ်အဖိးဝဲဒၣ် ဃုအနွံဂၤညါ ဃုအနွံဂၤဒီး ဖဲန့ၣ်န့ၣ် ယုၢ်လီၤ ယုၢ်လီၤလီၤန့ၣ်နီၤ အဝဲ ဖိဃုအနွံဂၤစိၤန့ၣ် ကဘၣ်လုၢ်အီၣ်စိၤ တၢ်ကီတၢ်ခဲလီၤဘၣ် တၢ်ကီတၢ်ခဲနးသပှၢ်တုၤဒၣ်လဲာ်လၢအဝဲန့ၣ်ဟါမၢ်ဝဲဒၣ်တနွံဒီးဝဲတထံၣ်လီၤဒီး ပှၤက့ၤထံၣ်က့ၤအီၤအစိၤန့ၣ်နီၤ အဝဲမၤသံလီၤက့ၤအသးမးနီၤ ပထံၣ်ဘၣ်လၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ နးသပှၢ်ဝဲအဃိသတးန့ၣ်နီၤ ပှၤတနီၤဒၣ်လဲာ်န့ၣ် လဲၤခီဖျိဝဲဒၣ်တန့ၢ်ဘၣ်တုၤဒၣ်လဲာ်လၢ အဝဲသ့ၣ်မၤကတၢၢ်ကွံာ်ဝဲဒၣ်အကျဲန့ၣ်လီၤ. ဖဲန့ၣ်အဆၢကတီၢ် ပဝဲလၢစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်န့ၣ်လီၤ. ဘၣ်ဆၣ် ကျဲအါဘိအိၣ်ဝဲဒၣ်လၢပကဘၣ်ဃုထၢဒီးကလဲၤအီၤန့ၣ်လီၤ. အလီၢ်အိၣ်လၢပတၢ်ဃုထၢသုတကမၣ်တဂ့ၤန့ၣ်လီၤ. ပကဘၣ်သ့ၣ်နီၣ်ဝဲဒၣ် ကစၢ်ယွၤလၢအတ့လီၤပှၤန့ၣ်လီၤ. ဖဲလၢယထီၣ် second year ဖဲန့ၣ်အခါမးနီၤ ဖံးဖိဃီဖိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တုၤဒၣ်လဲာ်လၢယဖျိထီၣ်န့ၣ် ယမိၢ်တဲယၤမးနီၤ ပှၤလၢကဖျိထီၣ်လံာ်စီဆှံကၠိတဂၤန့ၣ် တဘျီတခီၣ်န့ၣ် တၢ်မၤကွၢ်တုၤဒၣ်လဲာ်လၢဟံၣ်ဖိဃီဖိလီၤမုၢ်လီၤမၢ်လီၤ. ဘၣ်ဆၣ်သနာ်က့ဒီး ပဝဲဟံၣ်ဖိဃီဖိဒ်လီၤမုၢ်လီၤမၢ်အဆံးဒ်တအိၣ်ဘၣ်မးနီၤ တုၤဒၣ်လဲာ်လၢစံးဘှါပျဲးမးနီၤ ဖဲန့ၣ်တၢ်တနံၤန့ၣ် ပှၤကသ့ၣ်ညါလီၤ တၢ်ဖံးတၢ်မၤတဘၣ်လီၢ်ဘၣ်စး မၤပဲသ့ၣ်တဖၣ်မူခိၣ်ဘၣ်မးနီၤ တုၤဒၣ်လဲာ်လၢယပၢ်န့ၣ် အစိတ်ဓာတ်ကျ ပသ့ၣ် တုၤဒၣ်လဲာ်လၢယမိၢ်န့ၣ်တဲသးဘၣ်တဲအီၤ ကစၢ်ယွၤလၢနဘါအီၤတဂၤန့ၣ် နသးပ့ၤနီၣ်ယၤ မ့ၢ်မၤစၢၤနၤတသ့လၢၤဘၣ် ဖဲန့ၣ်မးနီၤ ယမိၢ်န့ၣ်မ့ၢ်ဝဲဒၣ် hero, hero လၢယဂီၢ်ဘၣ်မနုၤလဲၣ်စိၤ အဝဲဟ့ၣ်ဂံၢ်ဟ့ၣ်ဘါခူသူၣ်ယၤ တၢ်ရၤလီၤမးနီၤ ဖဲအံၤန့ၣ်ယပလၢၢ်ဘၣ်ဝဲဒၣ်မးနီၤ ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တဘျီတခီၣ်တုၤဒၣ်လဲာ်လၢပလီၤဘှါဆၢကတီၢ်န့ၣ် ပကဘၣ်သ့ၣ်နီၣ်ကစၢ်ယွၤလၢပဘါအီၤတဂၤန့ၣ်လီၤ. အဃိသတးန့ၣ်န့ၣ် တဂီၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးတၢ်ဂ့ၢ်ဖိလၢအမ့ၢ်နးဒီးအးလီၤပသးလၢ ယွၤသ့တၢ်လဲၢ်အစုပူၤ, နးဒီးအးလီၤပသးလၢယွၤသ့တၢ်လဲၢ်အစုပူၤန့ၣ်လီၤ. တၢ်နီၤဖးတဲအီၤန့ၣ် ပာ်လီၤနသးကျၢၤမူဆူလၢကစၢ်ယ့ၣ်ၡူးအပူၤ, ပာ်လီၤနသးကျၢၤမူဆူလၢကစၢ်ယ့ၣ်ၡူးအပူၤ, ပမ့ၢ်ကွၢ် ဖဲမ့ၢ်ကထါစံးထီၣ်ပတြၢၤ 48 အဆၢဖိ 13 န့ၣ် ပကထံၣ်ဘၣ်လၢ ပှၤကွဲးထါတဂၤပာ်ဖျါထီၣ်ဝဲဒၣ်လၢ အဝဲအတၢ်ပာ်လီၤအသးကျၢၤမူဆူ ဒီးအတၢ်နာ်န့ၢ်ယွၤ တၢ်သန့ၤ ဒီးသန့ၤအသးလၢယွၤအဖီခိၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီးဝဲဒၣ် ထါစံးထီၣ်ပတြၢၤ အယုၢ် 20 အဆၢဖိ 7 န့ၣ် စံးဘၣ်စ့ၢ်ကီးဝဲဒၣ် ပှၤတနီၤနီၤန့ၣ် အဝဲသန့ၤအသးလၢလံာ်ကဟၣ် ဒီးတနီၤနီၤန့ၣ် သန့ၤအသးလၢ ကသ့ၣ်တဖၣ်န့ၣ်လီၤ. ပဝဲဒၣ်လၢပမ့ၢ်ပှၤစူၢ်က့ၤနာ်က့ၤယွၤအံၤန့ၣ် ပကဘၣ်သ့ၣ်နီၣ်ထီၣ်ယွၤ ပကစၢ်အမံၤန့ၣ်လီၤ. တဘျီန့ၣ်ဒီး ထွံၣ်မံၤအိၣ်ဝဲဒၣ်တဒုဒီး အဝဲကွၢ်ဆူၣ်မၤဆူၣ်လီၤထွံၣ်မံၤတဒုန့ၣ်, ဒီးအဝဲဘၣ်တနံၤန့ၣ်ထံၣ်လီၤသးဒီးသးမံညီၤမိၢ်ဖိတဒုဒီး, ဒီးဖဲန့ၣ်ထွံၣ်မံၤန့ၣ် အဝဲကွၢ်ဒၣ်တဲဒၣ်သးန့ၣ်ဒီး တၢ်အိၣ်ဒီးကျဲအကပၤပၤ ကျဲအဘိဘိလၢတၢ်မ့ၢ်ထံၣ်ဒီးဒုၣ်ဒါန့ၣ် တၢ်ဃ့ၢ်ပူၤဖျဲးတၢ်သးလီၤမ့ၢ်နီၤ. ဒီးဖဲန့ၣ် သးမံညီၤမိၢ်ဖိအဝဲတဒုတဲဒၣ် တၢ်ဝဲတၢ်အိၣ်ဒၣ်ထဲကျဲတဘိ, ဒီးကျဲတဘိအံၤန့ၣ်မၤပူၤဖျဲးသးထီဘိန့ၣ်လီၤ. ဒီးဖဲန့ၣ်န့ၣ် လၢအဝဲသ့ၣ်တဲတၢ်ဆၢကတီၢ်န့ၣ်မ့ၢ်နီၤ, ပှၤလူၤတၢ်မံၤလၢ်သ့ၣ်တဖၣ်န့ၣ် ဟဲဝဲဒၣ်, ဟဲဝဲဒၣ်လီၤနၢ်ဟူဝဲဒၣ်လီၤန့ၣ် သးမံညီၤမိၢ်ဖိတဒုန့ၣ် အဝဲဃ့ၢ်ထီၣ်ဆူ သ့ၣ်ခံဒီးအိၣ်ကဒၢအသးလၢသ့ၣ်လၣ်ဒီးအဝဲပူၤဖျဲးဝဲန့ၣ်လီၤ. ဒီးဖဲန့ၣ် မ့မ့ၢ်ထွံၣ်မံၤတဒုအံၤန့ၣ် အဝဲဆိကမိၣ်ဝဲဒၣ်အကျဲလၢကဘၣ်ဃ့ၢ်ပူၤဖျဲးအသးတဘိဝံၤတဘိ တဘိဝံၤတဘိ တကပၤဝံၤတကပၤ, ဖဲလၢအဆိကမိၣ်ဝဲအဆၢကတီၢ်လီၤန့ၣ် ပှၤလူၤတၢ်မံၤလၢ်သ့ၣ်တဖၣ်န့ၣ် ဟဲတုၤအီၤဒီးအတၢ်မ့ၢ်နီၤ ထံၣ်အီၤဒီးမၤသံကွံာ်အီၤန့ၣ်လီၤ. ပကထံၣ်ဘၣ်ဖဲအံၤ မ့ၢ်နီၤ သးမံညီၤမိၢ်ဖိအဝဲအတၢ်ပာ်လီၤသးကျဲထဲတဘိန့ၣ်လီၤ. အဃိသတးန့ၣ် အဝဲပူၤဖျဲးဝဲဒၣ်န့ၣ်လီၤ. မ့ၢ်တၢ်မၤလိတခါလၢပတၢ်အိၣ်မူပူၤစ့ၢ်ကီး အလီၢ်အိၣ်လၢပကဘၣ်ပာ်လီၤပသးကျၢၤမူဆူဒၣ်ထဲလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပမ့ၢ်ကွၢ်ဖဲခံစီၤပၤအဆၢဒိၣ် 4 အဆၢဖိ 8 တုၤလၢ 37 န့ၣ် ပမ့ၢ်ဖးပကထံၣ်ဘၣ်ဝဲဒၣ် ၡူန့ၣ်မုၣ်မ့ၢ်နီၤ, ၡူန့ၣ်မုၣ်န့ၣ်နီၤ အဝဲအဖိခွါဖိ ဖဲလၢဖိခွါဖိဂၤအံၤသံဆၢကတီၢ်န့ၣ်နီၤ ပထံၣ်ဘၣ်ဖဲ အဝဲ တၢ်ဆိကမိၣ်ဆိကမးသ့ၣ်တဖၣ် တၢ်ဆိကမိၣ်ဝဲတၢ်ဂုၤတၢ်ဂၤသ့ၣ်တဖၣ်ဘၣ်မ့ၢ်နီၤ. ဖဲလၢအဆၢဖိ 22 န့ၣ်နီၤ အဝဲတဲဝဲဒၣ် အဝၤ ဟ့ၣ်ယုၢ်န့ၢ်ယၤလၢဖိသၣ်ခွါတဂၤဒီးကသ့ၣ်ယီၤတဒု ဒ်သိးကလဲၤ ဒ်သိးယကဃ့ၢ်ဆူယွၤပှၤကညီအအိၣ်မ့ၢ်နီၤ. လံာ်စီဆှံပာ်ဖျါဝဲ ယကဃ့ၢ်ဆူယွၤပှၤကညီအအိၣ်မ့ၢ်နီၤ. အဝဲ ဖဲန့ၣ်န့ၣ် အဝၤန့ၣ် အတၢ်တဲအီၤလၢတနံၤညါအံၤန့ၣ် မ့ၢ်လါထီၣ်သီဒီးမ့ၢ်အိၣ်ဘှံးနံၤ, ဘၣ်ဆၣ်နာ်က့ အဝဲတဲ ကလဲၤဝဲလီၤမ့ၢ်နီၤ တၢ်မုၢ်တၢ်ဖိလီၤ. တဲဆၢအဝၤဒ်န့ၣ်လီၤန့ၣ်နီၤ တၢ်လၢကစၢၢ်ကၤမ့လးန့ၣ်နီၤ အဒ့စၢၤယံၤဝဲဒၣ်အမံၤလၢ်တဖၣ်အမံၤလၢ်လီၤ. ဘၣ်ဆၣ်နာ်က့ မိၢ်လၢအမ့ၢ် ၡူန့ၣ်မုၣ်တဂၤအံၤန့ၣ်နီၤ လၢဖိခွါတဂၤအဂီၢ်အံၤန့ၣ် ဃ့ၢ်ဝဲဆူယွၤအဝံ အအိၣ်လိၤလိၤန့ၣ်လီၤ. ခီဖျိလၢအဝဲဃ့ၢ်ဝဲဆူယွၤအအိၣ်အဝံအဃိသတးန့ၣ် လၢခံကတၢၢ်န့ၣ် အဝဲဒိးန့ၢ်ဘၣ်တၢ်သးခု ခီဖျိလၢဖိခွါအံၤ ယွၤအဝံမၤမူထီၣ်က့ၤအီၤန့ၣ်လီၤ. ယနီၢ်ကစၢ်ဒၣ်ယဲ အဲၣ်ဒိးအံၤသးမ့ၢ်နီၤ, ပသ့ၣ်ညါလီၤ ပဟဲအိၣ်မ့ၢ်နီၤ, စးထီၣ်လၢယဟဲန့ၣ် ယဒၢယဖိမုၣ် 4 လါဖိမ့ၢ်နီၤ, ဒီးဖဲန့ၣ် ပတိၢ်လီၤပသးဒီးကိးသရၣ်ဒိၣ်လီၤ အဝဲ ယတဲန့ၣ်ဖိတဂၤဒ်လီၤ ယတဲတၢ်အိၣ်တဂၤဒီးအါထီၣ်ဒီးအသီတဂၤဖိအံၤလီၤ. ဖဲန့ၣ်န့ၣ် ဘါထုကဖၣ်လၢယဂီၢ် ယတသ့ၣ်ညါဘၣ်မ့ၢ်နီၤ, ယတဟဲဘါဒီဖျၢၣ်ဘၣ်စ့ၢ်ဒီး လီၤန့ၣ် အတံၤမတၤ အတံၤအကလၤဘၣ်မ့ၢ်နီၤ, ပၢ်ဒိၣ်အဝဲတဲဒၣ် သရၣ်ဒိၣ်ဘါထုကဖၣ်လၢနဂီၢ်ဒီး နတၢ်နံၣ်ပှဲၤလါအံၤလဲၣ်, ယတဲ နံၣ် 3 လါဘျဲၣ် 4 လါအံၤမ့ၢ်နီၤလီၤ. ဖဲန့ၣ်န့ၣ် ယအိၣ်လၢဟံၣ်လၢန့ၣ်န့ၣ် ယတဟဲဘါဒီဖျၢၣ်ဘၣ်, ဒီးအိၣ်အိၣ်လီၤ ယက့ၤလီၤ, ယက့ၤလီၤဝံၤလီၤ ယဟဲက့ၤထီဒီး ယဟဲက့ၤထီမ့ၢ်နီၤ, ပဒ့မုၣ်တဂၤဝဲအိၣ်ဆံးစၢ်ဖိလီၤ ယဟဲက့ၤထီလီၤ ယဟဲက့ၤအိၣ်လၢကၠိကရၢၢ်, ဒီးဖဲန့ၣ်န့ၣ် မၤသးလၢ တၢ်ဘၣ်ယၤတမုာ်တလၤဘၣ် ဒီးယတဟဲဘါဘၣ်, ယဟဲက့ၤထီလံန့ၣ် 7 လါဘၣ်မ့ၢ်နီၤ, 9 လါဘၣ် 10 လါဘၣ်န့ၣ် ယဟဲဘါတဘျီဘျီ ယတဘါတဘျီ ဘါတဘျီတဘါတဘျီဘၣ်, ဒီးဖဲန့ၣ် ယလဲၤဒိ ultrasound လီၤန့ၣ် သရၣ်မုၣ်န့ၣ်တဲယၤမ့ၢ်နီၤ, နဖိန့ၣ်တလိၤဘၣ်, အဆ့ 8 ယောက် ဒ်န့ၣ်မ့ၢ်နီၤ, လီၤဆီအံၤပှၤအဆ့ 8 ယောက် အန္တရာယ်ရှိတယ် ယသ့ၣ်ညါမ့ၢ်နီၤ, မ့မ့ၢ်အဆ့မ့ၢ်အိၣ်လၢတၢ်မဲာ်ညါဒုး အန္တရာယ်အိၣ်လီၤနီၤ, ဒီးဖဲန့ၣ် 11 လါဘၣ်ထီၣ်လီၤန့ၣ် ယပာ်လီၤယသးလီၤ, ယကလဲၤဘါဒီဖျၢၣ်တုၤလၢယဖိအိၣ်လီၤနီၤ, ဒီးဖဲန့ၣ် ယတဲယဖိသ့ၣ်တဖၣ် ကဲပကလဲၤဘါဒီဖျၢၣ်လီၤ ဆၢတၢ်ဂီၤခီဂီၤခီဂီၢ်စိၤ ပဂဲၤဆၢထၢၣ်ပဟဲဘါသကိး, ဒီးဖဲန့ၣ်နီၤ ယဘါထုကဖၣ်တၢ်ဂ့ၢ်သၢခါ ဖဲန့ၣ်ခါဘၣ်ဒီးလၢယဖိမုၣ်ဖိန့ၣ်က့ အဘ့ၣ်သးမ့ၢ်နီၤ, ယဘါထုကဖၣ်တၢ်ဂ့ၢ်သၢခါမ့ၢ်နီၤ, ကိးမုၢ်ဂီၤဒဲးလီၤ ကစၢ်ယွၤဧၢ, ယသ့ၣ်ညါ အဆ့မ့ၢ် 8 ယောက် န့ၣ် ယကဘၣ် အန့ၣ်ဖီလီၤမ့ၢ်နီၤ, ယကဘၣ်ကွဲးအီၤလီၤ နာ်က့လီၤ ယတအဲၣ်ဒိးကွဲးအသးဘၣ်မ့ၢ်နီၤ, ဘၣ်မနုၤလဲၣ် ပမၤတၢ်ဒီးဖိသၣ်သ့ၣ်တဖၣ်န့ၣ် တဘျီဃီန့ၣ် ပသူၣ်ချ့သးချ့ ပအဲၣ်ဒိးအံၤမ့ၢ်နီၤ, မ့ၢ်ဘၣ်ထွဲဒီးလဲၤရူၢ်ဒီးလဲၤရူၢ်န့ၣ် ပမ့ၢ်ဘၣ်ကွဲးပသးန့ၣ် ပဘၣ်ကတဲာ်ကတီၤပသးန့ၣ် အဆင်တပြေဘၣ်မ့ၢ်နီၤ. ဒီးဖဲန့ၣ် ယဘါထုကဖၣ်တၢ်တခါန့ၣ် ယဖိမုၣ်ဖိ အဘ့ၣ် အန့ၣ်မ့ၢ်နီၤ အညၣ်ဖိအဘ့ၣ်အသးဖိကဟါမၢ် ခံခါတခါန့ၣ်ဒီး ယကအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်မ့ၢ်နီၤ, ယအးလီၤသးလၢကစၢ်ယွၤစုပူၤလီၤ. ဒီးသရၣ်တဲယၤလၢယကဘၣ်ကွဲးယသးလီၤ, ယက့ၤသံကွၢ်သရၣ်ဘၣ် သရၣ်လီၤ, ယမ့ၢ်ဘၣ်ကွဲးယသးန့ၣ် ယတၢ်စံးကပျဲဝဲ တဲဘၣ်မနုၤသးလဲၣ်, ယတဲလီၤဂာ်လၢယပျံၤတၢ်တစဲးတစဲး နာ်က့လီၤဒီး ကစၢ်ယွၤကတဲာ်ကတီၤပှၤနီၤ, ဖဲလၢပဃ့ၢ်မှံဟးဖျိးဘၣ်ဆၣ်နာ်က့ ပအိၣ်ဖျဲၣ်ဘၣ်မ့ၢ်နီၤ, ပဆံးစၢ်ဘၣ်ဖိ ပပျးဘၣ်ပသးလၢအိၣ်ကံၢ်မ့ၢ်နီၤ, ဘၣ်သ့ၣ်သ့ၣ် ပမ့ၢ်အိၣ်လၢသဝီစိၤ အိၣ်ကံၢ်စိၤဒၣ် ပတသ့ၣ်ညါအီၤမ့ၢ်နီၤ, အိၣ်ကံၢ် ဒီးပဟဲဃ့ၢ်မှံဟးဖျိးဆၢကတီၢ် ပထံၣ်ဘၣ်ဒီးသရၣ်မုၣ်သရၣ်သ့ၣ်တဖၣ်လၢအသူၣ်ဂ့ၤသးဝါ အမါဒီး အမါဒီးဒိ ultrasound ဒီးအသူၣ်ဂ့ၤသးဝါမ့ၢ်နီၤ, ပသရၣ်ဝဲအသးဂ့ၤ, ဒီးအဝဲဟ့ၣ်ဂံၢ်ဟ့ၣ်ဘါနၤကယီကယီမ့ၢ်နီၤ, ဒီးဖဲန့ၣ် ယလဲၤပျးသးလၢခံ လီၤလီၤဒ် တဲဝဲ မ့ၢ်တၢ်ခါန့ၣ်ဒီး ပကကွဲးသၢ မ့ၢ်တလိၣ်ဂ့ၤမ့ၢ်နီၤ, လီၤဖဲန့ၣ် ယဘါထုကဖၣ်လီၤ, ယဘါထုကဖၣ် န့ၣ် ယမ့ၢ်ဟဲလၢဂီၤခီ ဒ်သိးယဟဲဘါယွၤလၢဂီၤခီဒ်သိး မၤသးလၢယသးစၢၢ်ဆၢလီၤ, ယမ့ၢ်ဘါထုကဖၣ်စ့ၢ်ကီးသိး ယသးခါ ယသးမုာ်သးမ့ၢ်နီၤ, လီၤယဟဲ ယဟဲ လီၤယဘါထုကဖၣ်တၢ်ဂ့ၢ်သၢခါဖိ တခါဒ်မ့ၢ်နီၤ, ယအဲၣ်ဒိးသးလီန့ၢ်ပှၤဖိသၣ်တၢ်ဒ့ဖိတဖျၢၣ်မ့ၢ်နီၤ, ဒီးဖဲန့ၣ် ယဟဲဘါလီၤ ဘါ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  လီၤတဆီဘၣ်တဆီလီၤ တုၤလၢ December လီၤ တၢ်ဆိၣ်ဂ့ၤမ့ၢ်နီၤ, ယဟံးန့ၢ်အီၤ ယပှၤဖိသၣ်တၢ်ဒ့ဖိတဖျၢၣ်န့ၣ် အလီၢ်လံၤလီၤမ့ၢ်နီၤ, မ့ၢ်လီၢ်လံၤဘၣ်ဆၣ်နာ်က့ အဝဲသ့ၣ်ဒိးန့ၢ်ဒ့ဝဲဒၣ် ကၠီၤဝဲသးဖိမ့ၢ်နီၤ, ယတဲအလီၢ်လံၤလီၤ, မ့ၢ်လီၢ်လံၤနာ်က့ ပကဟံးလီၤ ပဟံးအသီတနံၤဘၣ် ပကဒ့ဘၣ်စ့ၢ်အလီၢ်လံၤမ့ၢ်နီၤ, ဒီးဖဲန့ၣ်တၢ်လၢပှဲၤတခါ, ဒီးဖဲန့ၣ် ယဖိမုၣ်ဖိလၢအစုဖိသ့ၣ်တဖၣ်န့ၣ် အညၣ်ဖိတဖၣ်ဘျ့တုၤလၢခဲအံၤမ့ၢ်နီၤ, အတၢ်ဘျ့ဒီး ဒီးတၢ်ထုကဖၣ်န့ၣ် လၢပှဲၤဒီးခံခါတခါ, ဒီးလၢခံကတၢၢ်န့ၣ် အိၣ်ထီၣ်လီၤယဖိတခါလီၤ. လီၤဒုး ယအိၣ်ကတဲာ်ကတီၤသး ဒီးသရၣ်မုၣ်ဝါမ့ၢ်နီၤ, ပတံၤသကိးမုၣ်အဝဲနီၤ, အဝဲန့ၣ် ယၤကိၣ်သူၣ်ပထီၣ်ကၠိခါစိၤ ပရှဲအံၤမ့ၢ်နီၤ, ပရ့လိာ်မုာ်လိာ်ဘူးဘူးတံၢ်တံၢ်တဘူၣ်ဘၣ်, နာ်က့ဖဲလၢဖဲအိၣ်ဒီးန့ၣ် အဝဲဟါခီန့ၣ်ကိးလီၤယၤ, နဒၢန့ၣ်နဘၣ်အီၣ်အဟးယၤ, ဟဲလီၤဟဲလီၤအီၣ်မ့ၤဟဲတသ့စ့ၢ်, ယဟဲအီၣ်မ့ၤလီၤ ပတဲဖံးတၢ်လီၤ, အဝဲတဲတၢ်ယီမးန့ၣ် ကွဲးအသးန့ၣ် ဘၣ်ဆဲးဝဲဒၣ်ထိၣ်စ့ခွံဘီ, ထိၣ်စ့ခွံဘီဒီး ယပျိာ်တဘိ လၢယဘီၣ်ဘၣ်, ဒီးယကဘၣ်ကွဲးအသးန့ၣ် ယပျံၤ ဘၣ်ဆၣ်နာ်က့မ့ၢ်နီၤ, ယဘါထုကဖၣ်လီၤ, ယမ့ၢ်ဟဲဒီပြဲန့ၣ် ယဘါထုကဖၣ် ယအးလီၤသးကစၢ်ယွၤ, ယအးလီၤသးလၢနစုပူၤလီၤ, ယမ့ၢ်ကွဲးအသးနာ်က့ မ်ယသုတပျံၤတၢ်တဂ့ၤ, ဘၣ်မနုၤအဃိသတးလဲၣ်န့ၣ် ယထံၣ်ဝဲဒၣ် ယညါမ့ၢ်နီၤ, အဝဲဘီၣ်ဒီးအသးဒီးပှၢ်လီၤဒီး ကွဲးအသးလီၤ, မ့ၢ်မီၢ်လီၤဒီးကနီၤပသ့ၣ်မ့ၢ်နီၤ, ယကွၢ်ဂၤ ယဖဲပျၢၤကသ့ၣ်ဖးလီၤအ့ၣ်စ့မ့ၢ်နီၤ, ဘၣ်ဆၣ်နာ်က့မ့ၢ်နီၤ, ဟဲလၢတၢ်ဆိၣ်ဂ့ၤတုၤလၢ December လီၤ ယက့ၤဒိကွၢ်လီၤန့ၣ် သရၣ်မုၣ်တဲယၤမ့ၢ်နီၤ, ဒီးယထံၣ်ဘၣ်လၢ ဆီထံသီမိၢ်ပၢ်ခဲလၢာ်ခဲဆ့ဖိလီၤနီၤ, ခရံာ်တၢ်အိၣ်ဖှိၣ် ပှၤလၢအဘါထုကဖၣ်န့ၣ်ကိးဂၤဒဲးန့ၣ်န့ၣ် ဘါထုကဖၣ်လၢယဂီၢ်, မ့ၢ်နီၤ ဒ့မုၣ်လၢ ဒ့မုၣ်သရၣ်မုၣ်လၢန့ၣ်တဂၤတသ့ၣ်ညါ အကလုၢ်ကီဂၤကီဂၤဝဲ, အဝဲတသ့ၣ်ညါယမ့ၢ်နာ်က့ ပဝဲၢ်သရၣ်မုၣ်တဂၤန့ၣ် ကဆံးစၢ်ဘၣ်ဂ့ၤဘၣ်အ့ၣ်စ့မ့ၢ်နီၤ, ဖဲန့ၣ် အတသ့ၣ်ညါယမ့ၢ်ဘၣ်ဆၣ်နာ်က့ အဝဲဘါထုကဖၣ် တၢ်ထုကဖၣ်တလီၤတူာ်ဘၣ်မ့ၢ်နီၤ ကိးဂၤဒဲး, ဒီးဖဲန့ၣ်န့ၣ် တုၤလၢ ယလဲၤဒိဒီး ultrasound လီၤန့ၣ် သရၣ်မုၣ်တဲယၤ, နတၢ်အဆ့က့ၤထီၣ်အံၤဒီး မ်ဖိသၣ်ယွၤခိၣ်လိၤတဂ့ၤဒံးဘၣ်ဒီး, ဖဲန့ၣ်န့ၣ် ဝဲအံၤစံးဘျုးကစၢ်ယွၤ အဆ့က့ၤထီၣ်အံၤအခိၣ်မ့ၢ်တလိၤဂ့ၤနာ်က့, တၢ်ဆိၣ်ဂ့ၤဆိၣ်ဝါမ့ၢ်ဟဲန့ၣ် ကလိၤဂ့ၤသ့သ့မ့ၢ်နီၤ, လီၤသရၣ်န့ၣ် က့ၤဆဲးဒီးယၤတနွံ, လီၤန့ၣ် က့ၤဆဲးယၤတနွံလီၤ တဲနတၢ်ခိၣ်တစဲးဒံးဘၣ်, မ့ၢ်တစဲး ကွၢ်ဒီးတနွံလီၤ တၢ်ကဟ့ၣ်ယၤယူၤတၢ်အံၤမ့ၢ်နီၤ တုၤခဲအံၤဒ်အဆၢတဟဲထီၣ်ဒံးဘၣ်နီၤ, ဘၣ်ဆၣ်နာ်က့လီၤ, ယလဲၤပျးဟါခီဝံၤဂီၤခီလီၤဒီး ယတၢ်ဖိးထံဖိးထံဝံၤလီၤဒီး အိၣ်ဘှံးဟးထီၣ်လီၤ ဆါထီၣ်ဆါထီၣ်လီၤ, ယလဲၤမ့ၢ်နီၤ, ဟဲလၢတၢ်ဆိၣ်ဂ့ၤမ့ၢ်နီၤ, ယထံၣ်ဘၣ်လၢ ပှၤတနီၤနီၤန့ၣ် အဟဲဖဲဆါပသ့ၣ်ဂီၤခီတုၤလၢဟါခီ ဘၣ်ဆၣ်နာ်က့န့ၣ်မ့ၢ်နီၤ, ယဖဲန့ၣ်ဆါလီၤလၢတနၣ်ရံၣ်အတွဲဒီး ယဖိန့ၣ်အိၣ်လီၤမ့ၢ်နီၤ, မ့ၢ်ဝဲဒၣ်တၢ်ဆိၣ်ဂ့ၤဖးဒိၣ်န့ၣ်လီၤနီၤ, အန့ၣ် မ့ၢ်ယပလၢၢ်ဘၣ်လၢယအးလီၤယသးလၢကစၢ်စုပူၤမ့ၢ်နီၤ, ယမ့ၢ်ဘၣ်ကွဲးဒၣ်လဲာ်နာ်က့မ့ၢ်နီၤ, န့ၣ် ကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါမ့ၢ်နီၤ, ခံဂၤတခါန့ၣ် ယမၤန့ၢ်တၢ်ဂံၢ်တၢ်ဘါလၢပညါသရၣ်မုၣ်စၢ်လါမုၣ်မ့ၢ်နီၤ, ထီဘိလီၤ, အဝဲတဲယၤ ပာ်တရံး, ပာ်တရံးကၠိဘါယွၤတဝီအံၤဒီး ရူၢ်ထါစံးထီၣ်ပတြၢၤ 23 ဂီၢ် 100 သၢခါသၢအိၣ်ရူၢ်ဒီးသးဖိအိၣ်လီၤ ဖဲန့ၣ် ထါစံးထီၣ်ပတြၢၤ 23 န့ၣ် ယလဲၤဆှၢလီၤ, ယဖိ ဘ့ၣ်ကိၢ်မ့ၢ်ဂ့ၤ, ယမ့ၢ်ထံၣ်တၢ်မနုၤမ့ၢ်ဂ့ၤ, ယဟူဖဲဆါမ့ၢ်ဂ့ၤ, ယရူၢ်ထါထီၣ်ဆါလီၤ, လီၤဒ်ယဟံးန့ၢ်တၢ်ဂံၢ်တၢ်ဘါလီၤ, အလီၤဒ်ယရူၢ်ဘၣ်ရူၢ်ရူၢ်ဘၣ်ရူၢ်, လီၤဒ် လၢခံကတၢၢ်န့ၣ်နီၤ ယထံၣ်ဘၣ်လၢကစၢ်ယွၤတၢ်ကတဲာ်ကတီၤလၢယဂီၢ်မ့ၢ်နီၤ, တၢ်ခဲလၢာ်ဘၣ်လီၤဘၣ်စးဝဲဒၣ်ဒီး ယတကွဲးကါဘၣ်ယသးဘၣ်မ့ၢ်နီၤ, ယအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်, ယဖိမုၣ်ဖိစ့ၢ်ကီး ပှဲၤဒီးတၢ်ဂံၢ်တၢ်ဘါန့ၣ်လီၤ. မ့ၢ်စ့ၢ်ကီးတၢ်အံးသးတခါန့ၣ်လီၤ. ပအဲၣ်ဒိးတဲဒ်လဲၣ်န့ၣ် တဘျီတခီၣ်န့ၣ် တၢ်ကိၢ်တၢ်ဂီၤကဟဲဘၣ်ပှၤ, တၢ်ကီတၢ်ခဲကဟဲဘၣ်ပှၤလၢကျဲအါဘိန့ၣ်လီၤ. ဘၣ်ဆၣ်နာ်က့ အလီၢ်အိၣ်လၢ ပသုတကဒံကဒါတဂ့ၤ, အလီၢ်အိၣ်လၢပကဘၣ်ပာ်လီၤပသးကျၢၢ်မူဆှု ထဲကျဲတဘိဒ်သိး မ့ၢ်နီၤ တၢ်မံညီမိၢ်ဖိတဒုမ့ၢ်နီၤ, ထဲကျဲတဘိန့ၣ် အတၢ်ဒုးပူၤဖျဲးအီၤဒီး တၢ် ပကတဲလဲၣ် ဒုးပူၤဖျဲးအီၤဒီးတၢ်သံ, ဒ်န့ၣ်အသိး ပထံၣ်ဘၣ်ၡူန့ၣ်မုၣ် အကျဲတဘိလၢအကွၢ်ထီၣ်ဝဲဒၣ် ယွၤအဝံလိၤလိၤအဃိသတးန့ၣ် အဝဲဒိးန့ၢ်ဘၣ်တၢ် ဒိးန့ၢ်ဘၣ်က့ၤအဖိခွါဖိ, ပမ့ၢ်ကွၢ်အိၣ်ကျၢၢ်မူဆှုသပှၢ်ကတၢၢ်လၢကစၢ်ယ့ၣ်ၡူးခရံာ်အပူၤန့ၣ်နီၤ, ပကမ့ၢ်ပှၤလၢအမၤန့ၢ်တၢ်သပှၢ်ကတၢၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်နီၤ, ကျဲလၢကဆှၢပှၤဆူတၢ်အုၣ်က့ၤခီၣ်က့ၤအကျဲန့ၣ် အိၣ်ထဲကစၢ်ယ့ၣ်ၡူးခရံာ်အကျဲတဘိန့ၣ်လီၤ. 1 တံၤမသ့း အဆၢဒိၣ် 2 အဆၢဖိ 5 စံးဝဲဒၣ်, အဂ့ၢ်ဒ်အံၤ, ယွၤအိၣ်ဝဲတဂၤဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ်မ့ၢ်ပှၤကညီယ့ၣ်ၡူးခရံာ်တဂၤ လၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤခဲလၢာ်အဂီၢ် လၢအကအုၣ်အသးဖဲအမုၢ်အလါန့ၣ်လီၤ. ဒီးတၢ်နီၤဖးခံဘီတဘီ, နာ်လီၤတံၢ်လီၤဆဲးကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤလၢလံာ်စီဆှံအပူၤ, နာ်လီၤတံၢ်လီၤဆဲးကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤလၢလံာ်စီဆှံအပူၤ တဲဒၣ်, ဖဲဟီၣ်ခိၣ်တၢ်ဒုးခံဘျီတဘျီဧိၤနီၤ, ဘၣ်ဖဲဝဲဒၣ် 1941 လါယနူၤအါရံၤ 15 သီန့ၣ် ပှၤစိာ်တၢ်သးခုကစီၣ် ဆူတရူးကီၢ်ဟံၣ်ဖိဃီဖိအိၣ်ဝဲဒၣ်တဒူၣ်ဒီး အမံၤမ့ၢ်ဝဲဒၣ်လၢ Dick ဒီး Margaret န့ၣ်လီၤ. အဝဲသ့ၣ်န့ၣ်အိၣ်ဒီးအဖိဖိခံဂၤ လၢအမ့ၢ်ဝဲဒၣ် Johnny န့ၣ် အိၣ်ဝဲဒၣ် 1 နံၣ်ဖိဒီး Annie အိၣ်ဝဲဒၣ် 2 လါဖိန့ၣ်လီၤ. အဝဲသ့ၣ်လဲၤစိာ်တၢ်သးခုကစီၣ်ဆူ ဝ့ၢ်ရှၢၣ်ကၠူ အဆၢကတီၢ်ဖဲန့ၣ်န့ၣ် ဘၣ်ဝဲဒၣ်လၢကီၢ်ယပၣ်မ့ၢ်နီၤ, ယပၣ်သ့ၣ်တဖၣ်ဟဲဒုးဝဲဒၣ်တၢ်လၢတရူးကီၢ်န့ၣ်လီၤ. ဖဲန့ၣ် ဟံၣ်ဖိဃီဖိတဒူၣ်န့ၣ်န့ၣ် အဝဲသ့ၣ်ခီဖျိလၢလဲၤတုၤဝဲဒၣ်တသီဃိသတးန့ၣ် တသ့ၣ်ညါတၢ် တသ့ၣ်ညါစ့ၢ်ကီးပှၤဂၤဘၣ်နီၤ. ဖဲန့ၣ်အဆၢကတီၢ်အဝၤလၢအမ့ၢ် Dick န့ၣ် သတူၢ်ကလာ်လီၤ. အဝဲဒိးန့ၢ်ဘၣ်ဝဲဒၣ် အပှံာ် အူတဲာ်န့ၣ် အူတဲာ်ယီၤလီၤန့ၣ် ဘၣ်ထီၣ်ဝဲဒၣ်တၢ်ဆါဟံၣ်န့ၣ်လီၤ. လီၤန့ၣ် Margaret န့ၣ် လဲၤတုၤလၢသီသီလီၤ တၢ်အိၣ်သးလၢအသီ, ဒီးအဝၤဒီးဘၣ်လဲၤထီၣ်တၢ်ဆါဟံၣ်လီၤ ဘၣ်အိၣ်တ့ၢ်ဒၣ်ဒီးအဖိဖိခံဂၤန့ၣ်လီၤ. လီၤတနံၤဘၣ်တနံၤန့ၣ် မ့ၢ်လၢတၢ်ဒုးတၢ်ယၤအဃိသတး အဝဲနၢ်ဟူဘၣ်ဝဲဒၣ် ကျိသ့ၣ်တဖၣ်သီၣ် သီၣ်လၢအယံၤနီၤ. ဒီးဖဲန့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် သုးကစီၣ်အသးနီၤ, သုးကစီၣ်တၢ်ဒီး အဝဲပျံၤတၢ်နီၤ. ဘၣ်မနုၤသးလၢဒ်ပိာ်လၢလဲၤဒိၣ်ဘၣ် မ့ၢ်ယကိၣ်က့စးယဖးတၢ်ခါအံၤလီၤ, ပိာ်လၢလဲၤဒိၣ်စိၤ ကျိမ့ၢ်သီၣ်စိၤ နမ့ၢ်လဲၤလီၤလၢစ့ခိညါ ဝၤဒီးဆဲးကဲးဘၣ်, ဆဲးကဲးစိၤအစပံးအိၣ်ဘၣ်, နကွၢ်န့ၣ်လီၤဂာ်လီၤလၢဝ့ၢ်ပှၤဘၣ်ဂုာ်ဘၣ်ဂုာ်လီၤဘီထူ, ယက့ၤမၤကဲမး, အ့ၣ်ဘၣ်နီၤ ပထံၣ်ဘၣ်လၢ သုးခိၣ်လၢအိၣ်ဖဲန့ၣ်တဂၤ အမိၢ်ကါလီၤဟံးတဲ, စ့လၢပှၤပၢ်မၤမၤမၤ မ့ၢ်ချ့ချ့ မ့ၢ်တၢ်ကလဲၤခးတၢ်တဲတဘၣ်တဲ ကါဒီးလဲၤဒ်န့ၣ်စါလီၤန့ၣ် ကါနသးတမ့ၢ်ဟးတဖျၢၣ်တဖျၢၣ်အ့ၣ်ဘၣ်နီၤ, ပသးပူၤလီၤဂာ်လီၤလၢတၢ်ကလဲၤတၢ်မဲာ်ညါတသီခံသီဝဲတဲလဲၤခးတၢ်စီၤ, ပသးဝၤမ့ၢ်ဟးပိာ်မၤဒီးမးန့ၣ် လဲၤလၢဆဲးကဲးန့ၣ်ဆိကမိၣ်သးလီၤ, အ့ၣ်ဘၣ်နီၤ တၢ်ဘၣ်ယိၣ်ဘၣ်နီၤ, အဝဲအိၣ်တ့ၢ်ဒၣ်ဖိဖိဒီးဘၣ်နၢ်ဟူဝဲဒၣ်လီၤ, ဖဲန့ၣ်သုးခိၣ်သးဂီၤဘၣ်နီၤ သုးခိၣ်သးဂီၤဒီးပျံၤတၢ်, ပျံၤတၢ်လီၤန့ၣ်နီၤ အဝဲန့ၣ် ဘၣ်မၤဒ်လဲၣ်မၤတဘၣ်ဘၣ်လီၤ လဲၤကွၢ်ထီၣ်ဝဲဒၣ်လၢတၢ်ဒိၣ်လိၤ, လီၤထံၣ်ဝဲဒၣ်လၢ လံာ်နံၣ်လါပျဲၢ်ကဒဲးတဘ့ၣ်န့ၣ်ဘၣ်နီၤ အိၣ်ဃုာ်ဝဲဒၣ်လၢလံာ်စီဆှံအဆၢဖိတဖၣ်န့ၣ်လီၤ. ဖဲန့ၣ်အဝဲကွၢ်လီၤဝဲဒီးဖးဝဲဒၣ်, ဖဲထါစံးထီၣ်ပတြၢၤ 56 အဆၢဖိ 3 န့ၣ် တၢ်ပာ်ဖျါဝဲဒၣ်, မုၢ်နံၤလၢယဘၣ်ယိၣ်ဘၣ်ဘှီန့ၣ် ယသန့ၤယသးလၢနၤလီၤ. ဒီးဖဲန့ၣ်အဝဲသးဂံၢ်ဘါပှဲၤက့ၤထီၣ်ဒီး လဲၤခီဖျိဝဲဒၣ်တနံၤန့ၣ်လီၤ. ဒီးလၢခံတသီန့ၣ် အဝဲဆိကမိၣ်လီၤအသးဘၣ်နီၤ, လီၤဂာ်ထဲပှၤကွံာ်တ့ၢ်ပဲတ့ၢ်အီၤနီၤ, ဘၣ်မနုၤလဲၣ်သိး ဘၣ်အိၣ်တ့ၢ်ဒီးဖိဖိခံဂၤဘၣ်နီၤ, ဖဲန့ၣ်န့ၣ်စ့ၢ်ဒီး အထံကၢ်မ့ၢ်နီၤ, ပမ့ၢ်တဲလၢပယီၤကျိာ်စ့ၢ်ဒီး နလဲၤတုၤတၢ်အိၣ်သးသီသီစ့ၢ်ဒီးအံၤမ့ၢ်နီၤ, တၢ်လဲၤခီဖျိ, ဒီးဖဲန့ၣ် အဝဲကွၢ်ထီၣ်ကဒီးဝဲဒၣ်လံာ်နံၣ်လံာ်နါတခါန့ၣ်လီၤန့ၣ်နီၤ, ထံၣ်ဒီးဝဲ ထါစံးထီၣ်ပတြၢၤ 49 အဆၢဖိ 10 စံးဝဲဒၣ်, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃုနၤဘၣ် ယွၤဧၢ မ့ၢ်နီၤ, ဒီးအဝဲဒိးန့ၢ်ဘၣ်ကဒီးတၢ်ဂံၢ်တၢ်ဘါ ဒီးလဲၤခီဖျိဒီးဝဲအသီကတနံၤနီၤ, ဒီးသၢသီတသီန့ၣ်နီၤ ကွၢ်ကဒီးဝဲဒၣ်လၢဖးကပူၤန့ၣ် တၢ်အီၣ်တၢ်အီတအိၣ်လၢၤဘၣ်နီၤ, ဒီးဖဲန့ၣ်န့ၣ် အဝဲဘါထုကဖၣ်ဒီးကွၢ်ထီၣ်ကဒီးလၢတၢ်ဒိၣ်အလိၤဒီးထံၣ်ဝဲဒၣ်လၢလံာ်စီဆှံဖိတဆၢအတၢ်စံးဘၣ်ဒီး 1 မိၤၡ့ 50 အဆၢဖိ 21, 1 မိၤၡ့ အဆၢဒိၣ် 50 အဆၢဖိ 21 န့ၣ်, ဒီးခဲကနံၣ်အံၤ ပျံၤတၢ်တဂ့ၤ, ယကလုၢ်အီၣ်လုၢ်အီသုဒီးသုဖိဒံဖိသၣ်တဖၣ်န့ၣ်လီၤ. ဖဲန့ၣ်န့ၣ် အဝဲ ဘါထုကဖၣ်, ဘါထုကဖၣ်မ့ၢ်နီၤ, ဘါထုကဖၣ်လီၤန့ၣ် ထံၣ်ဝဲဒၣ်လံာ်စီဆှံဖိတဆၢန့ၣ်ဝံၤဒီး ဖဲန့ၣ် နၢ်ဟူဝဲဒၣ် ပှၤဒိတကျိာ်ဝဲဒၣ် အန့ၣ် ပဲတြီ, ဒီးဖဲန့ၣ် အဝဲလဲၤအိးထီၣ်ဝဲခါန့ၣ် ထံၣ်ဝဲပိာ်မုၣ်တဂၤလၢတသ့ၣ်ညါဝဲဘၣ်, တသ့ၣ်ညါဝဲဘၣ် အတၢ်ဟဲဆှၢဒုးအီၣ် နွါနုၢ်ထံသ့ၣ်တဖၣ် ဆီဒံၣ်ဒီးတၢ်အီၣ်အဂုၤအဂၤသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် အဝဲသ့ၣ်ညါဝဲလၢ ကစၢ်ယွၤလၢအိၣ်ဒီးအီၤ ခီဖျိအကလုၢ်ကထါန့ၣ် ကစၢ်ယွၤန့ၣ် အတၢ်အိၣ်ဒီးအီၤ ခီဖျိလၢအကလုၢ်ကထါအတၢ်အၢၣ်လီၤလီၤတဖၣ်န့ၣ်လီၤ. ဒီးလွံၢ်သီတသီလီၤန့ၣ် အဝဲ ဒ်သိးကိးမုၢ်နံၤညီနုၢ်အသိး နၢ်ဟူဘၣ်တၢ်န့ၣ် တနၢ်ဟူဝဲဘၣ်, တၢ်သီၣ်တၢ်သဲစ့ၢ်ကီးတသီၣ်လၢၤဘၣ်. ဖဲန့ၣ် အဝဲကမၢကမၣ်ဒီးဆိကမိၣ်ဝဲဒၣ်, ဒီးဖဲလၢဆိကမိၣ်ဝဲဒၣ်အဆၢကတီၢ်န့ၣ် အဝဲနၢ်ဟူဘၣ်ဝဲဒၣ်ပှၤဒိပဲတြီမ့ၢ်နီၤ, ဒီးအဝဲလဲၤအိၣ်ထီၣ်ဝဲခါန့ၣ် တထံၣ်ဝဲဒၣ်လၢ တရူးအသုးခိၣ်တဂၤန့ၣ် တဲအတၢ်ဟဲနုာ်လီၤ အတၢ်တဲအီၤတဘၣ်ပျံၤလၢတၢ်တဂ့ၤဒီး ခဲအံၤန့ၣ် ပှၤယပၣ်ဖိသ့ၣ်တဖၣ်နီၤ, ယပၣ်ဖိသ့ၣ်တဖၣ်မ့ၢ်နီၤ, ယပၣ်စံးသး ယပၣ်သုးမုၢ်တဖၣ်န့ၣ် မ့ၢ်လၢအဝဲသ့ၣ်အဝ့ၢ်န့ၣ် ပှၤလဲၤ ပကတဲလဲၣ် မဲာ်ပိၢ်, ပှၤလဲၤတ့ၢ်လီၤမဲာ်ပိၢ်အဃိသတးန့ၣ် အဝဲသ့ၣ်ဘၣ်က့ၤက့ၤ ဘၣ်သုးက့ၤအသးလံန့ၣ်လီၤ. အဝဲသ့ၣ်ဘၣ်က့ၤကဒါက့ၤလၢအဝ့ၢ်ခိၣ်လံန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်သူၣ်ခုသးခုဒီးစံးဘျုးယွၤဝံၤဒီး လဲၤကွၢ်ကဒီးလၢတၢ်ဒုးအလိၤန့ၣ် ထံၣ်ဝဲဒၣ်လံာ်စီဆှံတဆၢလၢ ဖဲထါစံးထီၣ်ပတြၢၤ 56 အဆၢဖိ 9 နီၤ, မုၢ်နံၤလၢယကိးထီၣ်န့ၣ် ယဒုၣ်ယဒါဃၣ်ကဒါက့ၤဆူအလီၢ်ခံန့ၣ်လီၤ. တၢ်အံၤယသ့ၣ်ညါလၢယွၤအိၣ်ဒီးယၤန့ၣ်လီၤ. ပကထံၣ်ဘၣ်ဖဲအံၤ ဒီးပထံၣ်ဘၣ်လၢ တၢ်ပျံၤတၢ်ဖုးလၢအိၣ်လၢမၤကြဲအပူၤသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဒ်န့ၣ်အသိးမၤကြဲန့ၣ် အတၢ်နာ်ကစၢ်ယွၤအံၤ ဒိၣ်န့ၢ်တၢ်ပျံၤအဃိန့ၣ် ယွၤတဒုးလီၤဃံၤအီၤဘၣ်န့ၣ်လီၤ. ပကထံၣ်ဘၣ် ပမ့ၢ်ကွၢ်န့ၣ် တၢ်တဲဖိတခါလီၤ. ဘၣ်ဆၣ်နာ်က့ အဝဲဟ့ၣ်ဝဲဒၣ်ယသးဖိဖံ ခံမျိုးသၢမျိုးမ့ၢ်နီၤ. ဖဲလၢပဘၣ်ကိၢ်ဘၣ်ဂီၤအကတီၢ်န့ၣ် လံာ်စီဆှံဟ့ၣ်ဂံၢ်ဟ့ၣ်ဘါအီၤ, ဖဲလၢအဝဲ ပကတဲလဲၣ် အိၣ်သူၣ်ယုၢ်သညိမ့ၢ်နီၤ အထံကၢ်လၢအသးဆံးကတီၢ်န့ၣ် ကစၢ်ယွၤ လံာ်စီဆှံအတၢ်ဟ့ၣ်ဂံၢ်ဟ့ၣ်ဘါအီၤ, ဒ်န့ၣ်အသိး ဖဲလၢအပျံၤတၢ်ဆၢကတီၢ်န့ၣ် လံာ်စီဆှံသ့ၣ်တဖၣ်အတၢ်ဟ့ၣ်က့ၤအီၤ တၢ်သူၣ်ဒူသးဒူမ့ၢ်နီၤ. ဒ်န့ၣ်အသိး ပကထံၣ်ဘၣ်လၢ အဖဲအံၤပာ်ဖျါတၢ်ခံခါသၢခါဘၣ်ဆၣ်မ့ၢ်နီၤ, ပမ့ၢ်ဖးန့ၣ် ပကထံၣ်ဝဲဒၣ် ဖဲလၢ တၢ်လၢလံာ်စီဆှံန့ၣ်ဒီး ဖဲလၢပမၤ ပသး ဒ်ညီနုၢ်စၢ်သိး ပသူၣ်ချ့သးချ့ဆၢကတီၢ်န့ၣ် အဝဲဘှီလိာ်က့ၤပသး နဲၣ်လိက့ၤပှၤ တဘျီဘျီပသးဒိၣ်ဘၣ်တၢ်သ့ၣ်မူသ့ၣ်စိၤလၢ ဟံးမိၢ်က့ၤပှၤလၢကျဲအဘၣ်လံာ်စီဆှံအဆၢဖိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးလၢအကျါန့ၣ် ဘၣ်ဃးဒီးတၢ်အီၣ်တၢ်အီ ယအဲၣ်ဒိးယသးမ့ၢ်နီၤ ယသ့ၣ်နီၣ် ယဖးတၢ်ဂ့ၢ်တခါလီၤ ယသ့ၣ်နီၣ်ဝဲဒၣ် ဖဲလၢယဟဲက့ၤနုာ်လီၤလၢ တၢ်ခုကယၤကၠိသီသီန့ၣ် ဒီး ပအိၣ်ဝဲန့ၣ် ပဒိၣ်ထီၣ်ဒၣ်လၢပမိၢ်အတၢ်ပၢပှၤလီၤမ့ၢ်နီၤ, ပမိၢ်အတၢ်ပၢပှၤ ပမိၢ် manage ပှၤ ဒီးအဝဲ တၢ်ကိၢ်တၢ်ဂီၤလၢ အိၣ်ဒၣ်ပမိၢ်ပပၢ်လီၤ အဝဲမ့ၢ်တဲမၤအံၤဒီးမၤလီၤ, ဒ် ပကစၢ်ဘၣ်ပၢဆှၢတၢ်တအိၣ်ဘၣ်မ့ၢ်နီၤ, ဒီးဖဲန့ၣ် အဝဲ ကၠိဖိအဂၤ 20 ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ပဘၣ်ကျဲၤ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 န့ၣ် တဘျီန့ၣ်နီၤ ယတူၢ်တအိၣ်လဲၤနီတစဲးဘၣ်, ဘၣ်ဆၣ်နာ်က့လီၤ ယတပာ်ဖျါဘၣ် ဖဲန့ၣ်အခါ ယကတဲမတၤနာ်က့ ယတဲတဘူၣ်ဘၣ်မ့ၢ်နီၤ, ဒီးဖဲန့ၣ် ယတူၢ်တအိၣ်လဲၤနီတစဲးဘၣ်လီၤန့ၣ် တၢ်ကမၢကမၣ်နီၤ လီၤကမၢကမၣ်, အန့ၣ် ဖိသၣ်မုၣ်တဂၤန့ၣ် ဟးဆါဒၣ် အန့ၣ်အမဲာ်သးဒီး အမဲာ်သးလီၤဟဲက့ၤလၢယအိၣ်တဲ သရၣ်မုၣ်ဒီး ယကဟ့ၣ်ထီၣ်နၤလၢ ရှော့ဈေး ဒီး ရှော့ဈေး အန့ၣ်တပီၢ်မး ယကဟ့ၣ်နၤယဲၢ်မဲလီၤဒီး ဟံးထီၣ်ခံပီၢ်လီၤ, ယအ့ၣ်ခံပီၢ်တကလးဖိမးတအိၣ်လၢယစုပူၤနီတစဲးနာ်က့လီၤ, ယတပာ် ယပာ်လီၤယသးမုာ်မုာ်လီၤ, လီၤယတဲဒၣ်လီၤ ယတဲအိၣ်ခိးမူခိၣ် ယက့ၤထီၣ် ယက့ၤထီၣ်လီၤဒီး ယဘါယွၤကစၢ်ယွၤဧၢ တဘၣ်သုဒုးမဲာ်ဆှးယၤတဂ့ၤ, ခဲန့ၣ်မ့ၢ်ဝဲမ့ၢ် မါတဂၤမ့ၢ်ဟ့ၣ်ထီၣ်ယၤမဲာ်သး ယကဟ့ၣ်အီၤအပှ့ၤတအိၣ်နီတစဲးဘၣ်, ဒီး ယအါနၢ်ဒီးယအါနၢ်အီၤ ယကဟံးအကွ့ဒီးယဟံးတဘူၣ်ဘၣ်မ့ၢ်နီၤ, အဝဲစးနးန့ၢ်အီၤယၤတစဲးဘၣ်နီၤ, ယမ့ၢ်တဲစိၤအဝဲ ဒီးအဝဲန့ၣ် မုၢ်ကမဲဒီးမ့ၢ်နီၤ, ဒီးယတအဲၣ်ဒိးဟံးအကွ့ဘၣ် ကစၢ်ယွၤဧၢ မၤစၢၤယၤ ယတအဲၣ်ဒိးမဲာ်ဆှးဘၣ်ဖဲန့ၣ်လီၤ, ယဟဲက့ၤလီၤခါတံၢ်တံၢ်လီၤ လီၤယတဲလီၤနံၤလီၤအ့ဒၣ်လီၤန့ၣ် လၢတၢ်တမုာ်လၢ်အပူၤနီၤ, အန့ၣ်တၢ်ထုကဖၣ် ယပလၢၢ်ဘၣ်လၢယတၢ်ဖံးတၢ်မၤပူၤန့ၣ် ယမ့ၢ်ဃ့ဒၣ် တၢ်ဖိသၣ်ကျါန့ၣ် ယတဲဘၣ်ဒီးယဖိမုၣ်ဖိခွါကျါ ယမ့ၢ်ဃ့ဒၣ်လၢသုဂီၢ်န့ၣ် အါတက့ၢ်ယန့ၢ်ဘၣ်, အန့ၣ်အဃိသတးန့ၣ် နၢ်လိၤ ယတဲန့ၣ်, အလီၢ်န့ၣ်ဒီး ယက့ၤထီၣ်လီၤ ယဟဲလီၤ, ယဟဲလီၤလီၤန့ၣ်ဒီး တံၤကွဲၤသရၣ်ကွဲၤမူမ့ၢ်နီၤ, အဝဲဟဲလီၤတဲ မၤစံဒိၣ်နမၤတၢ်မနုၤလဲၣ်, ယတဲ ပှၤတဲလီၤနံၤလီၤဖးလီၤဒၣ်လဲာ် တံၤကွဲၤ, အိၣ်လီၤတဲ, တံၤကွဲၤ နဟဲမၤတၢ်မနုၤလဲၣ်လီၤတဲ, သးမွံနံၤကဘၣ်အဃိသတးန့ၣ် သးမါ ဖဲန့ၣ်ယမၤနီၣ်တဘၣ်လၢ အမွံနံၤအီၤမ့ၢ်အမါမွံနံၤ, သးဟဲဟ့ၣ်အီၣ်ကသူခံကလးဒီး ဝဲယပလၢၢ်ဘၣ်ပသ့ကစၢ်ယွၤ ဒိကနၣ်ယတၢ်ထုကဖၣ်, ယသးခုပသ့လီၤ ယစံးဘျုးခူသူၣ်ပသ့လီၤ, ယတဲအန့ၣ်စိၤဘၣ် ယကဟ့ၣ်လီၤလိာ်နၤဖဲ ယကဟံးစၢၤနၤခံပီၢ် တၢ်ဆိၣ်ဂ့ၤလီၤဘၣ်နီၤ ယပလၢၢ်ဘၣ်မ့ၢ်နီၤ, ဖဲအံၤပကထံၣ်ဘၣ်, ဖဲလၢတၢ်ကီတၢ်ခဲမ့ၢ်ဟဲတုၤနီၤမ့ၢ်နီၤ ပမ့ၢ် အလီၢ်လၢပဘၣ်ဘါထုကဖၣ်နီၤ ဘၣ်မနုၤကဆိၣ်ဂ့ၤဒီး အန့ၣ်လံာ်စီဆှံအတၢ်အဲၣ်လီၤမ့ၢ်နီၤ ပကထံၣ်ဘၣ်, ပမ့ၢ်နာ်လီၤတံၢ်လီၤဆဲးကစၢ်ခရံာ်အတၢ်အဲၣ်လီၤလၢလံာ်စီဆှံပူၤန့ၣ်နီၤ ဒီးပမ့ၢ်ဘါထုကဖၣ်လၢတၢ်သူၣ်တုၤဒီးတၢ်တူၢ်လီၤန့ၣ်မ့ၢ်နီၤ ကစၢ်ယွၤတၢ်ဆိၣ်ဂ့ၤန့ၣ် ဟဲတုၤဝဲဒၣ်တဘျီဃီတဘျီဃီန့ၣ်လီၤ. မ်တဘျီဘျီန့ၣ် ပဝဲပှၤကညီန့ၣ် ပသးလီတၢ်အါမ့ၢ်နီၤ ဖဲလၢ တၢ်ထုကဖၣ်လၢ နံၣ်တဘျီဘျီ နံၣ်တဘျီဘျီန့ၣ် နာ်က့လီၤ တၢ်လၢယသးပ့ၤနီၣ်တသ့မ့ၢ်နီၤ ဖဲန့ၣ်တဘျီဒီး ဖဲန့ၣ်တဘျီကစၢ်ယွၤကတဲာ်ကတီၤတၢ်လၢယဂီၢ်ဖဲန့ၣ် မ့ၢ်စ့ၢ်ကီးတၢ်အုၣ်သးတခါန့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးလၢဝံယံးရမံယၤအဆၢဒိၣ် 33 အဆၢဖိ 3 စံးဝဲဒၣ်, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤတၢ်ဒိၣ်အထီဒီးတၢ်လီၤလးတဖၣ်လၢ နတသ့ၣ်ညါဘၣ်လီၤ. ပထံၣ်ဘၣ်ဖဲအံၤ ဖဲလၢပကိးထီၣ်အဆၢကတီၢ်န့ၣ် အဝဲတလဲၤသဒၣ်ပှၤဘၣ်. ထီဘိန့ၣ် ပကထံၣ်ဘၣ် ဒ်ပိာ်မုၣ်တဂၤအံၤ အတၢ်လဲၤခီဖျိဖီခိၣ် ဒီးယွၤကလုၢ်ကထါဟ့ၣ်ဂံၢ်ဟ့ၣ်ဘါအီၤ, ဒီးကစၢ်ယွၤကလုၢ်ကထါန့ၣ် မ့ၢ်နီၢ်ကီၢ်တၢ်အၢၣ်လီၤအနီၢ်ကီၢ်လၢပဂီၢ် အလီၢ်အိၣ်ဒၣ်လၢပကသန့ၤပသး, ဒီးပကအိၣ်မူမၤထွဲဒီးပကကိးထီၣ်အီၤန့ၣ်လီၤ. ဒီးလၢခံကတၢၢ်န့ၣ် ပအဲၣ်ဒိးလၢတၢ်ကတိၤလၢခံတစဲးဖိန့ၣ် ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 18 အဆၢဖိ 14 န့ၣ် ကစၢ်ယွၤကတိၤတၢ်ဒီးစီၤအၤဘြၤဟၣ်ဒီးနီၢ်စၤရါ ဒီးစံးဝဲဒၣ်, တၢ်ကီကဲၣ်ဆိးအိၣ်ဒီးယွၤတမံၤမံၤဧါ. တၢ်ကီကဲၣ်ဆိးအိၣ်ဒီးယွၤတမံၤမံၤဧါ. ဒ်န့ၣ်အသိး ကစၢ်ယွၤအကလုၢ်ကတိၤစ့ၢ်ကီးတၢ်ဒီးနီၢ်မၤရံဖဲလံာ်လူၤကၣ်အဆၢဒိၣ် 1 အဆၢဖိ 32 န့ၣ်စံးဝဲဒၣ်, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ပတၢ်အိၣ်မူပူၤန့ၣ် တဘျီဘျီတၢ်ကီတၢ်ခဲလၢပထံၣ်လၢတသ့ဒၣ်လဲာ် ပလဲၤခီဖျိတသ့ဒၣ်လဲာ်န့ၣ်ကအိၣ်ဝဲ, ဘၣ်ဆၣ်သနာ်က့ လၢကစၢ်ယွၤအဂီၢ်န့ၣ် တၢ်အကီတအိၣ်ဘၣ်. မ့ၢ်ဂ့ၢ်ဒ်လဲၣ် လံာ်စီဆှံပာ်ဖျါထီၣ်ဝဲဒၣ် တၢ်အၢၣ်လီၤလီၤတံၢ်မ့ၢ်နီၤ, တသ့ ထဲတခါလၢ ပကဘၣ်မ့ၢ် ဒ်တၢ်နီၤဖးဖိသ့ၣ်တဖၣ်တဲဝဲလၢ ပကဘၣ် အးလီၤပသး ပာ်လီၤပသးကျၢၢ်မူဆူလၢအဝဲအပူၤန့ၣ်လီၤ. ပမ့ၢ်ပာ်လီၤပသးကျၢၢ်မူဆူလၢကစၢ်ခရံာ်အပူၤ ဒီးပမ့ၢ်နာ်အီၤလီၤတံၢ်လီၤဆဲးန့ၣ် ဒ် လၢပတၢ်အိၣ်မူပူၤန့ၣ် တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ကကတဲာ်ကတီၤန့ၢ်ပှၤတၢ်စၢၢ်သပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. ဒ်န့ၣ်အသိး ပထံၣ်ဘၣ်စ့ၢ်ကီးမ့ၢ်နီၤ လံာ်စီဆှံလၢအမ့ၢ်ဝဲဒၣ် စံးထီၣ်ပတြၢၤ ယိၤ 46 အဆၢဖိ 1 စ့ၢ်ကီးစံးဘၣ်ပှၤ မ့ၢ်နီၤ စံးထီၣ်ပတြၢၤ ယိၤ 46 အဆၢဖိ 1 ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်နၤလၢတၢ်မၤစၢၤလီၤဆီဒၣ်တၢ်လီၤ. မ့ၢ်ဝဲဒၣ်ယမီထိၣ်ဖဲလၢမ့ၢ်ဘၣ်ကွၢ်တၢ်ကီတၢ်ခဲ ဒ်န့ၣ်အသိး ကတိၤဒိအဆၢဒိၣ် 3 အဆၢဖိ 5, 6 စ့ၢ်ကီးစံးဘၣ်ပှၤမ့ၢ်နီၤ, သန့ၤနသးလၢယွၤလၢနသးဒီဖျၢၣ်ညါတဂ့ၤ, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနကျဲခဲလၢာ်ပူၤတက့ၢ်, ဒီးအဝဲဒၣ်ကမၤလိနကျဲန့ၣ်လီၤ. ထဲတမံၤ တၢ်ဂ့ၢ်ဖိစံးဘၣ်ပှၤလၢ နာ်ဒီးအးလီၤပသးလၢတၢ်သ့တၢ်လၢာ်အစုပူၤ, မ်ပကမ့ၢ်ပှၤသ့ၣ်တဖၣ်လၢ နာ်ဒီးအးလီၤပသးလၢ တၢ်သ့တၢ်လၢာ်အစုပူၤလၢပတၢ်လဲၤဆူညါန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံဒီးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.